2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ အထူးက့ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါစဲးပထ့ဘၢၣ် 27 သီနံၤ လၢအထူးက့ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးခးလီၤကျိဖးဒိၣ်အဃိ ဘၣ်ဒိဝဲတကွဲးဖိခံဂၤ ကမျၢၢ်ခံဂၤဒီးဘၣ်ဟးဂီၤကွံာ်ဟံၣ်တဖျၢၣ်တၢ်ကစီၣ်, တၢ်ဆီလီၤတၢ်ပၢတၢ်ပြးကန့ၢ်အဂီၢ် ကီၢ်ဆၣ်ဒူယီၣ်ထီဘိကမံးတံာ် မၤတၢ်ထံၣ်လိာ်တဲာ်ပိာ်တဲသကိးတၢ်ကစီၣ်, သုးကီၣ်ကးဃ့ထီၣ် PDF ဒီးကလုာ်ဒူၣ်တၢ်ပၢၢ်ဆၢကရၢတဖၣ်လၢ ကတဲာ်ပိာ်တဲသကိးတၢ်လၢ ထံရူၢ်ကီၢ်သဲးကျဲတၢ်ကစီၣ်ဒီး တၢ်ထီၣ်ဒုးလဲဘနွန်လၢ ဟီၣ်ခိၣ်မဲာ်ဖံးခိၣ်သ့အဂ့ၢ် အံၣ်စရ့လးသုးရိၣ်မဲခိၣ်ကျၢၢ်တဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. လါစဲးပထ့ဘၢၣ် 26 သီနံၤ KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်တၢ်ကစီၣ်ပာ်ဖျါဃာ်ဝဲလၢ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကး ပညိၣ်ခးလီၤကျိဖးဒိၣ်ဒီး drone မ့ၣ်ပိၢ်တဖၣ်ဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤ ကမျၢၢ်အိၣ်ဆိးလီၢ်ကျဲတဖၣ်ဒီး တၢ်ဖံးအီၣ်မၤအီၣ်လီၢ်ကျဲတဖၣ်အပူၤအဃိ ဘၣ်ဒိဝဲတကွဲးဖိခံဂၤ ကမျၢၢ်ခံဂၤဒီး ဘၣ်ဟးဂီၤကွံာ်ဝဲကမျၢၢ်ဟံၣ်ဃီခံဖျၢၣ်န့ၣ်လီၤ. လါစဲးပထ့ဘၢၣ် 17 သီနံၤ ဟါ 3 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးအသုး ခလရ 264 သုးရ့ၣ် ခးလီၤ 122 မမ ဟီၣ်ဝ့ၢ်စၢ်ကျိဖးဒိၣ်တဖျၢၣ်ဆူ ကီၢ်ဆၣ်လၢဒိၣ်ဟီၣ်ကဝီၤပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ ယီၢ်သွါကိသဝီပူၤဒီး ဘၣ်ဒိဝဲတကွဲးဖိခံဂၤအဂ့ၢ်စံးဝဲန့ၣ်လီၤ. လါစဲးပထ့ဘၢၣ် 25 သီနံၤ မုၢ်ထူၣ် 1 နၣ်ရံၣ်ဆၢကတီၢ် သုးကီၣ်ကးအသုး ခလရ 264 သုးရ့ၣ် ဟဲတ့ၢ်လီၤ drone မ့ၣ်ပိၢ်တဖျၢၣ်ဆူ ဃီကၢ်ကည့ၣ်ကၠိသဝီပူၤအဃိ ဘၣ်ဟးဂီၤကွံာ်ဝဲ အူဆ့ငွ့ၣ်ဟံၣ်တဖျၢၣ်ဒီး တကတီၢ်ဃီဆၢကတီၢ် ခးလီၤကဒီးဝဲ 122 မမ ဟီၣ်ဝ့ၢ်စၢ်ကျိဖးဒိၣ်တဖျၢၣ်အဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ နိၣ်ထီၣ်အ့ၣ် သမ့အ့ကိသဝီဒီး ဆွဲတလဲသဝီအဘၢၣ်စၢၤန့ၣ်လီၤ. ဒ်န့ၣ်အသိး ဖဲလါစဲးပထ့ဘၢၣ် 25 သီနံၤ ဂီၤ 9 နၣ်ရံၣ် 30 မံးနံးဆၢကတီၢ် သုးကီၣ်ကးအသုး ခလရ 599 သုးရ့ၣ် ခးလီၤ 81 မမ ကျိဖးဒိၣ်နွံဖျၢၣ်ဆူ ကီၢ်ဆၣ်မိဟီၣ်ကဝီၤပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ စဝ့သဝီပူၤဝံၤ ဘၣ်ဒိဝဲ အူဝ့လဲၣ် သးနံၣ် 63 နံၣ်ဒီး မၤအီၣ်ပျ့ဖျိ သးနံၣ် 18 နံၣ်ခံဂၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. လၢန့ၣ်အမဲာ်ညါ ဖဲလါစဲးပထ့ဘၢၣ် 25 သီနံၤ မုၢ်ထူၣ် 2 နၣ်ရံၣ် 25 မံးနံးဒီး 3 နၣ်ရံၣ် 17 မံးနံးဆၢကတီၢ်အဘၢၣ်စၢၤ သုးကီၣ်ကးအသုးဟဲတ့ၢ်လီၤကဒီး drone မ့ၣ်ပိၢ်ဆူ ကီၢ်မဲၢ်သူၣ်သဝီပူၤအဃိ ဘၣ်ဟးဂီၤကွံာ်ဝဲ ကိၣ်မျိုးသူ ဟံၣ်တဖျၢၣ်အဂ့ၢ်စံးဝဲန့ၣ်လီၤ. R2K Radio 2 Karen. ဖဲလါစဲးပထ့ဘၢၣ် 25 သီနံၤ KNU လီၢ်ခၢၣ်သးဘိးဘၣ်ပာ်ဖျါဝဲလၢ တၢ်ဆီလီၤတၢ်ပၢတၢ်ပြးကန့ၢ်အဂီၢ် တၢ်ပညိၣ်ဝဲဝံၤ ဖဲလါစဲးပထ့ဘၢၣ် 17 သီနံၤတုၤ 23 သီနံၤန့ၣ် တၢ်မၤဝဲတၢ်တဲာ်ပိာ်တဲသကိး ထီဘိကမံးတံာ် တၢ်ဖံးတၢ်မၤတၢ်ဂ့ၢ်တဖၣ်ဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 7 ကီၢ်ရ့ၣ်ဖးအါ ကီၢ်ဆၣ်ဒူယီၣ် ဒူရ့ၣ်သဝီပူၤအဂ့ၢ်န့ၣ်လီၤ. တၢ်ဘိးဘၣ်ရၤလီၤတၢ်တဲာ်ပိာ်တဲသကိးအံၤန့ၣ် လီၤဂာ်လၢအဆိကတၢၢ်တဘျီလီၤ. ကီၢ်ရ့ၣ်ဖးအါလၢကီၢ်ဆၣ်အိၣ်ယဲၢ်ဘ့ၣ်အံၤအပူၤ တၢ်ဆီလီၤတၢ်ပၢတၢ်ပြးကန့ၢ်အဂီၢ် ဘၣ်တၢ်မၤဝဲလီၤ. လၢ 2021 နံၣ် သုးန့ၢ်ဆူၣ်တၢ်စိတၢ်ကမီၤလံၤလံၤ ဟီၣ်ကဝီၤလၢသုးကီၣ်ကးဘၣ်ပာ်တ့ၢ်ကွံာ်တဖၣ်န့ၣ် မ့ၢ်ဒၣ်ပဟီၣ်ကဝီၤထူလံၤအဃိ ပဆီလီၤတၢ်ပၢတၢ်ပြးကန့ၢ်အဂီၢ် ပမၤလီၤဂ့ၤ KNU ပှၤကတိၤတၢ်ပၢ ပဒိၣ်စီၤတီနံၤတဲဝဲန့ၣ်လီၤ. တၢ်တဲာ်ပိာ်တဲသကိးတဘျီဝဲအံၤ KNU တၢ်ဟ့ၣ်ပီညါတၢ်ကရၢကရိဒီး တၢ်သူၣ်ထီၣ်ဆီလီၤတၢ်ဖံးတၢ်မၤကမံးတံာ်ကရၢဖိတဖၣ်ဟဲထီၣ်ဝဲဝံၤ KNU အကျဲသနူ တၢ်မၤကျဲသနူ တၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ်ဒီး တၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ်အသဲစးတၢ်ဘျၢတဖၣ် တဲာ်ပိာ်တဲသကိးဟ့ၣ်ခီဟ့ၣ်နီၤလီၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU တၢ်မုၢ်လၢ်တခါလၢမ့ၢ် တၢ်ဒိၣ်ထီၣ်ကီၢ်သူလ့ၤကညီကီၢ်ပဒိၣ်အဂ့ၢ်လၢ 2023 နံၣ် လါအီကူးအပူၤ ဒ်ပပာ်ဖျါဆိတ့ၢ်အသိး ပပၢဆှၢအီၤဒ်ပဒိၣ်တဖုအက့ၢ်အဂီၤကန့ၢ်အဂီၢ် ပှၤလၢကပာ်ဃုာ်လၢပၢပြးအပူၤတဖၣ် ခိးတဃာ်ကျဲသနူတဖၣ် ကနၢ်ပၢၢ်ဃာ်ဝဲဝံၤ ကမၤတၢ်တုၤလီၤတီၤလီၤအဂီၢ် ပဟ့ၣ်တၢ်မၤလိအဂ့ၢ် ပဒိၣ်စီၤတီနံၤတဲဝဲန့ၣ်လီၤ. ဒ် KNU အထံရူၢ်ကီၢ်သဲးကျဲသနူအသိး ကလုာ်ခဲလၢာ်လၢအိၣ်ဆိးဖဲကညီပူၤတဖၣ် အိၣ်ဖှိၣ်မံလိာ်သးဝံၤ အိၣ်ဆိးသဃဲၤဃုာ်တပူၤဃီကန့ၢ်အဂီၢ် မၤထွဲဝဲအဂ့ၢ်တဲဝဲန့ၣ်လီၤ. တၢ်ထံၣ်လိာ်တဲာ်ပိာ်တဲသကိးတၢ်တဘျီဝဲအံၤ ပှၤခဲလၢာ်ဟဲထီၣ်ဝဲ 74 ဂၤဝံၤ ကီၢ်ဆၣ်ဒူယီၣ်ထီဘိကမံးတံာ်တဖၣ် ကီၢ်ရ့ၣ်ဖးအါဝဲၤကျိၤခိၣ်နၢ်တဖၣ် ကညီသးစၢ်ကရၢ KYO ဒီး ကညီပိာ်မုၣ်ကရၢ KWO ပာ်ဃုာ် ပၢပြးပှၤဘၣ်မူဘၣ်ဒါဒီး သဝီသးပှၢ်တဖၣ်ဟဲထီၣ်ဝဲန့ၣ်လီၤ. R2K Radio 2 Karen. သုးကီၣ်ကးန့ၣ် ဃ့ထီၣ်ဝဲ PDF ဒီးကလုာ်ဒူၣ်တၢ်ပၢၢ်ဆၢကရၢတဖၣ်လၢတၢ်ဖီၣ်စုကဝဲၤဒုးတၢ်အလီၢ် အဲၣ်ဒိးမၤတၢ်ထံၣ်လိာ်တဲာ်ပိာ်တဲာ်သကိး ထံရူၢ်ကီၢ်သဲးအဂ့ၢ်န့ၣ်လီၤ. သုးကီၣ်ကးန့ၣ် ထံရူၢ်ကီၢ်သဲးတၢ်သဘံၣ်သဘုၣ်န့ၣ် ကဘၣ်ဆှၢဝဲလၢထံရူၢ်ကီၢ်သဲးကျဲအဂ့ၢ် တီၣ်ထီၣ်ဝဲအခိၣ်တီဝံၤ ဖဲမဟါနံၤဟါ 8 နၣ်ရံၣ်ဆၢကတီၢ် ဘိးဘၣ်ရၤလီၤဝဲန့ၣ်လီၤ. တၢ်ဘိးဘၣ်ရၤလီၤအပူၤ သုးကီၣ်ကးအတၢ်ဃ့ထီၣ်လၢ ပှၤဖီၣ်စုကဝဲၤတၢ်ပၢၢ်ဆၢတကပၤ ကပာ်လီၤစုကဝဲၤဒီးကဒိးထီၣ်ပာ်တ့ၢ်ဝံၤ လၢအဝဲသ့ၣ်ကတီခိၣ်ရိၣ်မဲမၤဝဲတၢ်ဃုထၢအပူၤ တၢ်ကနူၤသတြီၤအဂီၢ် ပာ်ဃုာ်ဝဲန့ၣ်လီၤ. သုးမီၤစိရိၤလီၢ်လံၤ သန်းရွှေ စ့ၢ်ကီး ဖဲတကလုာ်မး 2010 နံၣ် တၢ်ဃုထၢဒံးဘၣ်အကတီၢ် ဃ့ထီၣ်တ့ၢ်ကလုာ်ဒူၣ်တၢ်ပၢၢ်ဆၢကရၢတဖၣ်ဒ်သိးအံၤန့ၣ်လီၤ. ဖဲန့ၣ်ဆၢကတီၢ် ကလုာ်ဒူၣ်တၢ်ပၢၢ်ဆၢကရၢလၢတူၢ်လိာ်သုးကီၣ်ကးအတၢ်ရဲၣ်တၢ်ကျဲၤန့ၣ် ဘၣ်ကဲထီၣ်သုးကီၣ်ကးဆူထီၣ်ဖီလာ် သုးခိၣ်ကီၢ်စဲၣ်ဒီး ဂၢၤကီၢ်သူးတဖၣ်ဝံၤ မ့မ့ၢ်ကလုာ်ဒူၣ်တၢ်ပၢၢ်ဆၢကရၢ KIA လၢဂ့ၤလိာ်သုးကီၣ်ကးအတၢ်ရဲၣ်တၢ်ကျဲၤတခီဒုးဝဲန့ၣ်လီၤ. သုးကီၣ်ကးအတၢ်ဃ့ထီၣ်အပူၤ ကမျၢၢ်တၢ်ဒီသဒၢသုး PDF ပာ်ဃုာ်ဘၣ်ဆၣ် မ့မ့ၢ် NUG လၢကရၢကရိဒုးအိၣ်ထီၣ် PDF တဖၣ်တခီ ဖဲနုာ်တဲဃုာ်ဝဲတအိၣ်ဘၣ်. သုးကီၣ်ကးတဲဝဲလၢကတဲာ်ပိာ်တဲာ်သကိးထံရူၢ်ကီၢ်သဲးဘၣ်ဆၣ် အတၢ်ဃ့ထီၣ်အပူၤ ယဲၢ်ထီၣ်ဝဲ PDF ဒီးကလုာ်ဒူၣ်တၢ်ပၢၢ်ဆၢကရၢတဖၣ် ဒ်ကရၢလၢပှၤမၤပျီၢ်မၤဂီၤတၢ်အသိးန့ၣ်လီၤ. 2020 နံၣ်တၢ်ဃုထၢအပူၤ ပၣ်တံၣ်လၢတူၢ်လိာ်ဆီၣ်ထွဲသုးကီၣ်ကးတဖၣ် တမၤနၢၤတၢ်ဘၣ်ဒီး ဟံးန့ၢ်တၢ်စိတၢ်ကမီၤဘၣ်ဆၣ် သုးကီၣ်ကးတခီ တဲတခီတၢၢ်ဝဲဒၣ်လၢ ဟံးန့ၢ်တၢ်စိတၢ်ကမီၤခီဖျိလၢတၢ်ဖးကဘျံးကဘျၣ်အဃိန့ၣ်လီၤ. သုးကီၣ်ကးန့ၣ် လါအီးကထိဘၢၣ် 1 သီနံၤ ကထၢဖးဖီမုၢ်စရီဝံၤ ကဟံးန့ၢ်ဝဲအခီၣ်တဃာ်လၢဖးဖီမုၢ်စရီဝဲအံၤအဖီခိၣ်ဒီး ကဘိးဘၣ်ရၤလီၤကမၤတၢ်ဃုထၢန့ၣ်လီၤ. သုးကီၣ်ကးန့ၣ် တၢ်ဃုထၢလၢကတီခိၣ်ရိၣ်မဲမၤဝဲ မုၢ်နံၤမုၢ်သီတခီ တဲဖျါဝဲတအိၣ်ဒံးဘၣ်. တၢ်ဃုထၢလၢသုးကီၣ်ကးကတီခိၣ်ရိၣ်မဲမၤဝဲန့ၣ် တၢ်သူတတူၢ်လိာ်တဂ့ၤအဂီၢ် ဒီကလုာ်ဃုဖိပဒိၣ် NUG ဒီးကရၢလၢပၢၢ်ဆၢတၢ်တဖၣ် ဆီၣ်တခူထီၣ်ဃာ်ဝဲန့ၣ်လီၤ. သုးကီၣ်ကးဘိးဘၣ်ရၤလီၤဝဲလၢ ကွဲမုာ်တၢ်မုာ်တၢ်ခုၣ်အဂ့ၢ်ဘၣ်ဆၣ် လါစဲးပထ့ဘၢၣ်အပူၤ လဲၤတ့ၢ်လီၤမ့ၣ်ပိၢ်လၢကဘီယူၤတဖၣ်အိၣ်ထီၣ်ဝဲတပယူာ်ဃီန့ၣ်လီၤ. R2K Radio Karen. ဖဲလၢအံၣ်စရ့လးသုးရိၣ်မဲခိၣ်ကျၢၢ်ထံၣ်လိာ်သးဒီး အံၣ်စရ့လးသုးမုၢ်ဒိၣ်လၢအိၣ်ဖဲ အံၣ်စရ့လးကလံၤစိးဟီၣ်ကဝီၤတပၤဆၢကတီၢ် တဲလီၤဝဲလၢတၢ်ထီၣ်ဒုးလဲၤဘနိၣ်လၢဟီၣ်ခိၣ်မဲာ်ဖံးခိၣ်သ့အဂ့ၢ်န့ၣ်လီၤ. ဟ့ၣ်စဘိလးတဖၣ် ဟဲနုာ်လီၤဒုးဃီၤဝဲတုၤလၢအံၣ်စရ့လးတၢ်ခၢၣ်သးဟီၣ်ကဝီၤပူၤဝံၤ ဟဲဒုးဝဲဒီးမျိာ်သၣ်ယူၤတဖၣ်လၢအံၣ်စရ့လး Mossad သုးပ့ၢ်ဆါဝဲၤလီၢ်ခိၣ်သ့ၣ်လၢအိၣ်ဖဲ တဲအ့ဗ့ၣ်အဂ့ၢ် တဲပာ်ရဲၣ်ပာ်ကျဲၤဝဲန့ၣ်လီၤ. အံၣ်စရ့လးစ့ၢ်ကီး က့ၤဒုးဆၢက့ၤဝဲ ဟ့ၣ်စဘိလးသုးတၢ်ပညိၣ်အလီၢ်တဖၣ်လၢကလံၤကျါဖဲ လဲၤဘနိၣ်ဟီၣ်ကဝီၤပူၤဒီး တယံာ်ဒံးဘၣ်ဆၢကတီၢ်တၢ်လဲၤဒုးအီၤအပူၤ ဘၣ်သံဝဲပှၤ 500 ဘျဲၣ်အဂ့ၢ် လဲၤဘနိၣ်ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ဖဲမဟါနံၤစ့ၢ်ကီး အံၣ်စရ့လးလဲၤဒုးဝဲတၢ်လီၢ်လၢ ဟ့ၣ်စဘိလးခးမျိာ်သၣ်ယူၤတဖၣ်ပာ်ဃုာ် သုးတၢ်ပညိၣ်လီၢ် 280 လၢကလံၤကျါအဃိ ဘၣ်သံကဒီးဝဲ 50 ဘျဲၣ်န့ၣ်လီၤ. တၢ်ဒုးလၢအကဲထီၣ်သးဒီး ဟ့ၣ်စဘိလးအံၤ ဒုးဃီၤဝဲဆူအသီတပတီၢ်လံအဂ့ၢ် အံၣ်စရ့လးဘိးဘၣ်ရၤလီၤဝဲဝံၤ ဖဲလၢကီၢ်စဲၣ်သုးဂ့ၢ်ဝီအဂီၢ် ကိးအါထီၣ်ဃာ်ဝဲ ပှၤသုးဖိတဖၣ်လၢတၢ်ပာ်ပလီၢ်ဃာ်သုးတြိၤခံဘ့ၣ်အအိၣ်န့ၣ်လီၤ. စှၤသီအတီၢ်ပူၤ ခံခီခံကပၤအဘၢၣ်စၢၤ တၢ်ကမၤ 21 သီယံာ် တၢ်ပျုၢ်တၢ်ခးအဂီၢ် တၢ်ကဘှါလီၤတၢ်ပၢၢ်ဆၢတဖၣ်အဂီၢ် အမဲရကၤ, ဘြံၤတံၣ်, EU ပာ်ဃုာ် ထံကီၢ် 21 ဘ့ၣ် ဆီၣ်တခူထီၣ်ဃာ်ဝဲန့ၣ်လီၤ.